ကဲ ဂီၤနံၤဟါနၤလၢကိးဂၤဒဲးနီၤ, အခဲအံၤန့ၣ် ကတဲပျးနၤ အဝဲကသံၣ်ဖံးမဲာ်လၢအသီတခါ, ဒီးကသံၣ်ဖံးမဲာ်လၢယကတဲပျးနၤခဲန့ၣ် အဝဲဒၣ် ကတဲပျးနၤကသံၣ်ဖံးမဲာ်ခဲဘၣ်ဃးလၢဒိးကးဘ့ၣ်နီၤ, အဝဲယတဟံးန့ၢ်လၢ YouTube ဘၣ်, ယတဟံးန့ၢ်လၢအဝဲ Google ဘၣ်, ဟံးန့ၢ်လၢမိၢ်ပၢ်ဖံဖုသ့ၣ်တဖၣ်အအိၣ်လီၤနီၤ, ပှၤလၢကညီပှၤထူလံၤဖိသ့ၣ်တဖၣ်အအိၣ်လီၤနီၤ. အဝဲအံၤ တၢ်လၢကသံၣ်ဖံးမဲာ်န့ၣ် ပှၤတနီၤကိးလၢကသံၣ်ဖိပြံနီၤ, ကလီကိးလၢ folk medicine, ပယီၤကိးလၢ ဆ့မံဒိနီၤ. အဃိန့ၣ် ကတဲပျးနၤဘၣ်ဃးလၢဒိးကး အဝဲဒိးကး တၢ်လၢဒိးကးတထူၣ်န့ၣ် အဝဲဘၣ်လိာ်တၢ်ဆါကလုာ်ကလုာ် ဒ်အမ့ၢ်ဝဲဒၣ်ကဖုဂံၢ်ဘါဆါ, ပှၤသးနါပှၢ်ဆါ, ပှၤသးဖျၢၣ်တၢ်ဆါ, ကလံၤတၢ်ဆါလီၤဘျ့, တၢ်ပူၤလီၢ်ဘၣ်တၢ်နၢဃိ, ကလံၤတၢ်ဆါလီၤဘျ့, ဃဲသဲတၢ်ဆါ တၢ်သ့ၣ်တဖၣ်န့ၣ် ပှၤသူ ဒီးတၢ်ဆါတနီၤန့ၣ် ဘၣ်လိာ်ဝဲဒၣ်လၢ ဒိးကးဘ့ၣ်, တနီၤန့ၣ် ဘၣ်လိာ်ဝဲဒၣ်လၢအသၣ်, ဒီးတနီၤန့ၣ် ဘၣ်လိာ်ဝဲဒၣ်လၢအဖီ, ဒီးတနီၤန့ၣ် ဘၣ်လိာ်ဝဲဒၣ်လၢအတံၢ်နီၤ. ဒ်န့ၣ်အသိးန့ၣ် တၢ်ကူစါယါဘျါအကျိၤအကျဲစ့ၢ်ကီး လီၤဆီလိာ်အသးလီၤ. ဒိးကးအသၣ်န့ၣ် ဂ့ၤကသံၣ်ထဲလဲၣ်န့ၣ် မၤဘျါ, ဂ့ၤကသံၣ်ထဲလဲၣ်ဒီးမၤဘျါတၢ်ဆူးတၢ်ဆါထဲလဲၣ်န့ၣ် ကနၣ်ပျးနီၤ, မၤဘျါတၢ်ဆူးတၢ်ဆါအိၣ်ဝဲအကလုာ်ကလုာ်. အဃိန့ၣ် ယခဲအံၤယကတဲပျးနီၣ်ဂံၢ်တၢတခါ ပှၤကဖုဂံၢ်ဘါစၢ်နီၤ, မၤန့ၢ်ဒိးကးသၣ်အဘ့ၣ်န့ၣ်, မၤန့ၢ်ဒိးကးသၣ်အဘ့ၣ်သံသိန့ၣ် နတိၢ်ဘျဲးအီၤဝံၤန့ၣ် နစုၣ်လီၤလၢထံခွါပူၤ, ပာ်အီၤတုၤလၢအပှဲၤထီၣ် 2 နၣ်ရံၣ်, ဒီးပှဲၤအီၤတနံၤခံဘျီတုၤလၢအပှဲၤထီၣ် 2 နွံ တုၤလၢ 3 နွံ, ဒီးနကဖုဂံၢ်ဘါန့ၣ် ကဟဲက့ၤဂ့ၤထီၣ်ဝဲဒၣ်လီၤနီၤ. အဝဲအံၤပှၤလၢအကဖုဂံၢ်ဘါစၢ်နီၤ. အဂၤတခါပှၤလၢအသးနါပှၢ်ဆါနီၤ. ပှၤလၢအသးနါပှၢ်ဆါန့ၣ် ဘၣ်မၤယါလဲၣ်န့ၣ် ဒိးကးသၣ်န့ၣ် နသူအီၤသ့, ကသံၣ်အဂၤမ့ၢ်တအိၣ်ဘၣ်. ဒိးကးသၣ်ဘၣ်မၤယါလဲၣ် ဖီအီၣ်ဒိးကးသၣ်ဒီးဆီညၣ်န့ၣ် ခံဘျီသၢဘျီ, အဝဲန့ၣ်သးနါပှၢ်ဆါန့ၣ် ကဘျါက့ၤဝဲလီၤ. အဝဲအံၤ မိၢ်ပၢ်ဖံဖုသ့ၣ်တဖၣ်သူဘၣ်ဝဲန့ၣ် တဲပျးပှၤယဲလီၤနီၤ. ဒ်ဝဲအီၤဒီး ပဟံးန့ၢ်လၢလုၢ်လၢ်ထူသနူကသံၣ်သ့ၣ်ဝၣ်စဲလံာ်စီဆှံအပူၤလီၤ. အဂၤတခါန့ၣ် ပှၤသးဖျၢၣ်တၢ်ဆါနီၤ. ပှၤသးဖျၢၣ်တၢ်ဆါန့ၣ် နဘၣ်မၤယါလဲၣ်န့ၣ် ဖီအီၣ်ဒိးကးသၣ်ဒီးသဒီၣ်ဖိ, တုၤလၢပှဲၤထီၣ်သၢဘျီ, ဒီးသးဖျၢၣ်တၢ်ဆါန့ၣ် ကလီၤမၢ်ကွံာ်ဝဲလီၤနီၤ. ဒိးကးသၣ်တအိၣ်ဘၣ်အလီၢ်န့ၣ် မၤန့ၢ်အီၤလၢ ဒိးကးအဘ့ၣ်သ့ဝဲလီၤ. အဝဲဟီန့ၣ် မ့ၢ်ဝဲဒၣ်နလိယီဂၤနီၤ. အဂၤတခါန့ၣ် တၢ်ပူၤလီၢ်ဘၣ်တၢ်နၢဃိ, ဒိးကးသၣ်, ဒိးကးဘ့ၣ်နသူသ့ယ့ၤ နဘၣ်မၤယါလဲၣ်န့ၣ် ကျ့ဖူလီၤတၢ်ပူၤလီၢ်လၢဒိးကးအဂံၢ်, ကျ့ဖူလီၤဝဲဒၣ်နတၢ်ပူၤလီၢ်, ဒီးဒိးကးအဂံၢ်မ့ၢ်ဂ့ၤ အဘ့ၣ်မ့ၢ်ဂ့ၤ, နဘၣ်ကျ့ဖူလီၤခံဘျီသၢဘျီ လၢနတၢ်ပူၤလီၢ်ညိးထီၣ်အလီၢ်န့ၣ် ဘၣ်ကျ့ဖူလီၤဖဲန့ၣ်, ဒီးအဝဲနတၢ်ပူၤလီၢ်န့ၣ်ကလီၤသံးဝဲဒၣ်လီၤနီၤ. အဝဲအံၤတၢ်ပူၤလီၢ်နၢဘၣ်တၢ်နၢဃိအဂီၢ်နီၤ. အဂၤတခါန့ၣ် ပှၤလၢကလံၤတၢ်ဆါ ပှၤလီၤဘျ့အသံတခီပၤ, အသံတခီပၤန့ၣ်မ့ၢ်နီၤ. နဘၣ်မၤယါလဲၣ်န့ၣ် ကျ့ဖူလီၤဒိးကးအဂံၢ်ဖဲတၢ်ဆါအဖီခိၣ်, ဒီးနဘၣ်ဘူၣ်အီၤတနံၤသၢဘျီတုၤလၢအပှဲၤထီၣ် 1 နွံ 2 နွံနီၤ. အဝဲန့ၣ် ပှၤလၢအသံတခီပၤလီၤဘျ့ကလံၤတၢ်ဆါနီၤ ပှၤသူယ့ၤန့ၣ် မ့ၢ်ယၤလၢယတသူဘၣ်ဘၣ်နီၤ. အဂၤတခါဃဲသဲတၢ်ဆါနီၤ. တၢ်လၢဃဲသဲတၢ်ဆါန့ၣ် တဲဝဲနဘၣ်မၤယါလဲၣ်န့ၣ် ဖီအီၣ်ဒိးကးသၣ်ဒီးညၣ်လံၣ်, ဒိးကးသၣ်ဒီးညၣ်လံၣ်နီၤ. နဘၣ်ဖီအီၣ်, နဘၣ်ဖီအီၣ်တုၤလၢအပှဲၤထီၣ်ခံဘျီသၢဘျီ, ဒီးနဃဲသဲတၢ်ဆါန့ၣ်ကလီၤမၢ်ကွံာ်ဝဲလီၤနီၤ. အဃိန့ၣ် အဝဲဟီန့ၣ် ယတဲပျးနၤ ခဲခဲဟီဘၣ်ဃးလၢဒိးကၣ်သၣ်ဒိးကၣ်ဘ့ၣ်နီၤ. ပမ့ၢ်ဃုသ့ၣ်ညါလၢ Google ပူၤမ့ၢ်ဂ့ၤ, အဝဲဒၣ်လၢ ဆ့မံတိၤလၢ ပှၤပာ်လီၤဝဲလၢ အဝဲပှၤကလုာ်ဂၤပာ်လီၤဝဲမ့ၢ်ဂ့ၤ ကဘၣ်လိာ်တၢ်ဆါအါန့ၢ်မ့ၢ်အံၤဒံး နာ်က့ မ့မ့ၢ်အခဲခဲဟီယၤ ယတဲပျးနၤခဲအံၤန့ၣ် ယဟံးန့ၢ်လၢ မိၢ်မိၢ်ပၢ်ဖံဖုသ့ၣ်တဖၣ်သူဃာ်ဝဲလၢညါ, တမ့ၢ်လၢဟံးန့ၢ်လၢ YouTube ပူၤ Google ပူၤဒံးဘၣ်နီၤ. အဃိန့ၣ်ဘၣ်ဃးလၢ ကသံၣ်ဖိပြံဘၣ်ဃးဒီးဒိးကၣ်ဘ့ၣ်တခါဟီဒ်န့ၣ် ကဘၣ်ပတုာ်ဖဲလီၤအိၣ်ပှဲၤလီၤနီၤ. အဃိန့ၣ် စံးဘျုးစံးဖှိၣ် ဘၣ်ပှၤဒိကနၣ်ဖိသ့ၣ်တဖၣ်ကိးဂၤဒဲး, မ်ယွၤဆိၣ်ဂ့ၤသု မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲးတက့ၢ်နီၤ. တၢ်ဘျုးလီၤ.